Good morning. Where do you go today? We had a meeting. Okay, so we're gonna going to the meeting. လၢဂ့ၤ ဒီပုၢ်ဝဲၢ် တနံၤညါ ပကလဲၤလၢ ကလဲၤအိၣ်ဖှိၣ်နီၤ လၢပတၢ်မၤလီၢ်နီၤ ပကလဲၤဒီးယမိၢ်နီၤ. Okay လဲၤ တနံၤညါနီၤ ယဟဲဒီးလိာ်ကါဒီး ယမိၢ်နီၤ မ့ၢ်စးဒီးအကြဲဟးဂီၤ ယမ့ၢ်ဘၣ်ဃ့ၢ်ထီၣ်က့ၤလံပၢ်ဝဲ မုၢ်ဂီၤ ယဟဲထီၣ်လံပၢ်က့ၤ မံၤန့ၣ် ပမ့ၢ်ဃ့ၢ်ပဘၣ်ဃ့ၢ်ထီၣ်က့ၤလံပၢ်. Okay, ခဲန့ၣ် ပလဲၤမၤလီၤ မံၤဒ်ဒီး ပကက့ၤခီဒုးလၢကါပူၤ က့ၤလၢန့ၣ်ပၢ်ဒ်စဲးလီၤ အအီထီၣ်စးဒ်စဲးဘၣ်က့ၤဒီးတပာ်လီၤလီၤနီၤ. Okay, ဟဲအီၣ်ကိၣ် လဲၤဃ့ၢ်အီၣ်ကိၣ်နီၤ လၢတၢ်မၤလီၢ် တနံၤညါန့ၣ် ယတၢ်တချုးအီၤမး ယဘၣ်လဲၤဒီလိလိ လဲၤဒီလိကါနီၤ အီၣ်တချုးဘၣ်က့ၤဒုးအီၤကီးဒံး. စီၤစီၤဝံၤရၣ် ဟးလိာ်စ့ၢ်ကီးနီၤ ခဲအံၤ ယကလဲၤဒီလိကါနီၤ ဒီပုၢ်ဝဲၢ် တန့ၢ်အီၤမ့ၢ်ဂီၤခီနီၤ ဟဲအိၣ်ဖှိၣ်နီၤ ဟဲအိၣ်ဖှိၣ်လၢတၢ်မၤလီၢ်မံၤ ကဘၣ်က့ၤဒီးလၢ ကၠိမၤလိကါနီၤ စိလိကါန့ၣ် စိလိလိနီၤ အီၣ်ရီထီဝဲ